ပှၤဒိကနၣ်ဖိတနံၤညါအံၤ ကဲဝဲဒၣ် မုၢ်ယူၤ, လၢကီၢ်လီၤဝါဒီးကဲဝဲဒၣ် Tuesday, ပှၤကညီဒီးကိးဝဲလၢမုၢ်ယူၤ, အဝဲန့ၣ် Tuesday လါပျံၤလီၤဝဲဒၣ် 5 သီ, လါ December 9 သီ 2025 မး, တနံၤညါအံၤ ယကတဲပၠးသုဘၣ်ဃးလၢ တၢ်ဂ့ၢ်တၢ်ကျိၤဒီး သီဒုးဒိၣ်ဧါ အိၣ်ဝဲလီၢ်လံၤလီၤ နကတဲပၠးသုဘၣ်ဃးလၢ ဖါတံၢ်မ့ၢ်အီၤလဲၤဒီး မုၢ်ဂၤစူၣ်စံးတၢ်ဂ့ၢ်, ဘၣ်ဃးလၢပယီၤအ့ၣ်လိာ်သးခဲအံၤန့ၣ်, အဃိန့ၣ်ဒီး ပယီၤဒုးအ့ၣ်လိာ်သး ပှၤကညီနၤလၢဘၢၣ်စၢၤန့ၣ် ပယီၤအ့ၣ်လိာ်သးလၢပှၤကညီတဲဖးအီၤခံဖုန့ၣ်, ပှၤကညီအိၣ်လၢဖါတံၢ် အဝဲမုၢ်ဂၤစူၣ်စံးအိၣ်တဖှဲး ဒီးပှၤကညီအိၣ်ဝဲလၢ အဝဲ ပှၤကညီအိၣ်ဝဲဒၣ်လၢမုၢ်ဂၤစူၣ်စံးအိၣ်တဖှဲး မ့မ့ၢ်လၢပှၤယီၤဆါအီၣ်ကီၢ်ပယီၤ federal democracy တဖှဲးဒုးအိၣ်ဝဲလၢ မုၢ်ဂၤစူၣ်စံးအိၣ်, မ့ၢ်လၢဝဲတဖှဲးအီၤဒုး တတဲဒၣ်နီတမံၤဘၣ် အိၣ်လၢကစၢ်ကျီၢ်ကစၢ်ကျါလီၤ. အဝဲန့ၣ်အိၣ်ဝဲဒၣ်လၢ အဝဲဖါတံၢ်မ့ၢ်အီၤလဲၤအိၣ်တပၤဝဲန့ၣ်မ့ၢ်နီၤ. အဃိန့ၣ် ပှၤကညီန့ၣ်တဲဖးဝဲခံဖု, ပမ့ၢ်ကွၢ်က့ၤဝဲဒၣ်လၢပယီၤကီၢ်ပယီၤဒီဘ့ၣ်အထံရူၢ်ကီၢ်သဲးန့ၣ် ပှၤကညီတဲဖးခံဖု, အဃိန့ၣ် ဒီးတၢ်ခံဖုခီမး အိၣ်ဝဲဒၣ်လၢမုၢ်ဂၤစူၣ်စံးအိၣ်တဒူၣ်, ဒီးအိၣ်ဝဲဒၣ်လၢဖါတံၢ်မ့ၢ်အီၤလဲၤအိၣ်တဒူၣ်မ့ၢ်နီၤ အဝဲန့ၣ်ခံဖု, ဒီးအဝဲန့ၣ်လၢတၢ်ခံခါဖီခိၣ်န့ၣ် ပမ့ၢ်ကွၢ်ခဲခဲန့ၣ် ခီမီပှၤသ့ၣ်တဖၣ်န့ၣ် ပှၤခံဒူၣ်န့ၣ် မ့ၢ်ဒၣ်ပှၤဂုာ်န့ၢ်လိာ်သးတၢ်စိတၢ်ကမီၤလီၤ. အဃိဒီးနမ့ၢ်ကွၢ်လၢ အဝဲဒၣ် နမ့ၢ်ကွၢ်ဝဲဒၣ်လၢ ဟီၣ်ခိၣ်ဒီဘ့ၣ်တၢ်ပာ်ပနီၣ်န့ၣ် ပှၤခံဒူၣ်န့ၣ် အိၣ်ဝဲဒၣ်အဂုာ်လိာ်သးဝဲဒၣ် ကီၢ်လီၤဝါကိးလၢ government တတိၢ် အဲၣ်ဒိးကဲပဒိၣ်နၤ အဲၣ်ဒိးကဲပဒိၣ်ယၤ အဲၣ်ကဲပဒိၣ် ဂုာ်န့ၢ်လီၤဆ့ၣ်နီၤလီၤ. အဃိဒီးမ့မ့ၢ်လၢ ထံကီၢ်ဒီးကလုာ်န့ၣ် အဝဲတဂုာ်န့ၢ်လိာ်သး ထံကီၢ်ဒီးကလုာ်န့ၣ်အိၣ်လီၤလီၤလီၤ. အဃိန့ၣ်ဒီး လၢတၢ်ဂ့ၢ်ဝဲအံၤန့ၣ် ယကပျးသုလၢဘၣ်ဃးဒီး တၢ်အိးထီၣ်ဝဲဒၣ် SEA Game, အဝဲန့ၣ် သုမ့ၢ်ကွၢ်တၢ်အိးထီၣ်ဝဲဒၣ် SEA Game လၢ တၢ်အိးထီၣ် SEA Game လၢ ယိၤကီၢ်တနံၣ်ဒီး SEA Game အဝဲ 33 ဘျီန့ၣ် SEA Game ဒီးအိးထီၣ်ယိၤကီၢ်ဒီးသုပကကွၢ်ဖဲသကိးဖဲမ့ၢ်နီၤ. သုကထံၣ်ကွၢ်ဖဲပယီၤန့ၣ် ကဟဲထီၣ်ယဲမ့ၢ်နီၤ. ผู้นำธงชาติ the national flag bearers are ကီၢ် Myanmar လၢပယီၤဟဲထီၣ်န့ၣ်မ့ၢ်နီၤ. นำขบวนโดยผู้ถือป้ายประเทศ the country placard bearer คุณแพรว กิรานา คิวทอง second runner-up Miss Thailand 2025. ผู้ถือธงชาติ the national အဝဲန့ၣ်ပယီၤဟဲထီၣ်ဖဲနီၤ, ပယီၤဟဲထီၣ်ဖဲဒီး နမ့ၢ်ကွၢ်ဒၣ်ပယီၤန့ၣ်, ပယီၤန့ၣ် အဝဲဒၣ်ကွၢ်တၢ်ဂီၤတဘ့ၣ်န့ၣ် I love getting to the field every morning, and every day is different. You love every bit of it. My name အဝဲန့ၣ် မ့ၢ်ကွၢ်ဖဲဖဲန့ၣ် သုကထံၣ်ဝဲဒၣ်အံၤဖဲန့ၣ်, တၢ်ဂီၤဝဲန့ၣ် သုကထံၣ်ဝဲဒၣ်အိၣ်ဝဲဒၣ်ဒီးပှၤကညီ, မ့ၢ်ယၤ သုမ့ၢ်ကွၢ်လၢတၢ်ဂီၤပူၤဖဲန့ၣ် ပှၤကညီ, အိၣ်ဒီးပှၤကညီဆ့ကူဆ့ကၤအိၣ်, အိၣ်ဝဲဒီးကဆ့အိၣ်, အိၣ်ဝဲဒီးကလုာ်လၢအဂၤန့ၣ် အိၣ်မ့ၢ်နီၤ, အိၣ်ဝဲဒီးယိၤဒိၣ်, နၢ်အိၣ်ပယီၤအိၣ်မး အဃိန့ၣ် အဝဲန့ၣ်, အဃိန့ၣ် ယတဲလၢပယီၤကီၢ်န့ၣ်, ပယီၤကီၢ်န့ၣ် အဝဲန့ၣ် ပယီၤကီၢ်န့ၣ် ဘၣ်ဃးလၢ culturalization န့ၣ် အတမၤဝဲဒၣ်ဘၣ်, အမၤဝဲဒၣ်လၢ languagization ဒီး politicalization ခံခါ, ခီမီပယီၤန့ၣ် အကျဲးစၢးဝဲဒ်သိးလၢပှၤအိၣ်လၢကီၢ်ပယီၤကိးဂၤဒဲးန့ၣ် အကမၤက့ၤဝဲပယီၤထံကီၢ်သဲးဒီးကကတိၤဝဲပယီၤကျိာ်, ဘၣ်ဆၣ်လၢ နကစၢ်တၢ်ဆဲးတၢ်လၤဒၣ်ဝဲန့ၣ် နမၤသ့လီၤ. အဃိန့ၣ်ဒီး ပကထံၣ်ဝဲဒၣ်ကလုာ်သ့ၣ်တဖၣ်အံၤန့ၣ် ဟဲဝဲဒၣ်လၢကီၢ်ပယီၤ, ဒီးအဝဲကၤဝဲဒၣ်ဒီး အကစၢ်ကူကၤဒၣ်ဝဲမ့ၢ်နီၤ. အဝဲန့ၣ်တၢ်သံကွၢ်အိၣ်ထီၣ်လၢ ကဲပှၤဒူၣ်အံၤန့ၣ်ဟဲဒ်, ပှၤဒူၣ်န့ၣ်ဟဲန့ၣ် ဟဲလၢမတၤခၢၣ်စးလဲၣ်, မ့ၢ်ဟဲလၢမ့ၢ်အီၤလဲၤခၢၣ်စးကီး, ဟဲဝဲဒၣ်လၢ အောင်ဆန်းစုကြည် ခၢၣ်စးကီး, အဃိန့ၣ်ဒီး က့ၤကဒါက့ၤလၢမုၢ်ကီၢ်, က့ၤကဒါက့ၤလၢ က့ၤကဒါက့ၤလၢမုၢ်ကီၢ်လီၢ်လီၢ်န့ၣ်, က့ၤကဒါက့ၤလၢမုၢ်ကီၢ်လီၢ်လီၢ်န့ၣ် အဝဲက့ၤကဒါက့ၤလၢမုၢ်ကီၢ်လီၢ်လီၢ်ဖဲဖဲန့ၣ်, က့ၤကဒါမုၢ်ကီၢ်လီၢ်လီၢ်တၢ်ဂီၤလၢယပျးသုဝဲတဘ့ၣ်န့ၣ်, အဝဲန့ၣ်က့ၤပျးကဒါက့ၤသုဖဲ အဝဲန့ၣ်ထံၣ်ဧါ ပယီၤန့ၣ် အဒုးလိာ်သးန့ၣ် အတဒုးလိာ်သးလၢ အကလုာ်ဖီ ထံကီၢ်ဖီခိၣ်ဒီးအကလုာ်ဖီခိၣ်ဘၣ်. တၢ်ပယီၤန့ၣ် ထံကီၢ်အိၣ်လဲၣ် အကဲ full recognize လံမး. အအ့ၣ်လိာ်သးန့ၣ် အိၣ်ဒၣ်အ့ၣ်လိာ်သးလၢ အဝဲအကလုာ်န့ၢ်သးလီၢ်ဆ့ၣ်နီၤပဒိၣ်တခါအံၤလီၤ. အဃိန့ၣ်ဒီး နာ်က့န့ၣ် တၢ်တခါလၢပဘၣ်သ့ၣ်ညါန့ၣ် ကဲခဲခဲတၢ်သံကွၢ်အိၣ်ထီၣ်လၢခဲခဲန့ၣ် state the nation ဘၣ်ဃးလၢထံကီၢ်ဒီးကလုာ်န့ၣ် ခဲခဲအိၣ်လၢမတၤစုပူၤလဲၣ်. အိၣ်လၢမ့ၢ်အီၤလဲၤစုပူၤဧါ, အိၣ်လၢ အောင်ဆန်းစုကြည် ပှဲၤစုပူၤဧါ. ဘၣ်ဃးလၢကလုာ် ဘၣ်ဃးလၢထံကီၢ် ဒီးကလုာ်န့ၣ် ခဲခဲအိၣ်ဝဲဒၣ်လၢဖါတံၢ်မ့ၢ်အီၤလဲၤစုပူၤ. ဘၣ်မနုၤလဲၣ် ဒ်သိးတၢ်ပာ်ပနီၣ်အသိးန့ၣ် ပှၤတဂၤလၢမ့ၢ်ပၢဘၣ်ဝဲဝ့ၢ်ခိၣ်န့ၣ် ပှၤတဒူၣ်န့ၣ် အိၣ်ဒီးတၢ်စိတၢ်ကမီၤ, ဒီးပှၤတဒူၣ်န့ၣ် ပၢဘၣ်စ့ၢ်ကီးဝဲဒၣ် ထံကီၢ်ဒီးကလုာ်လီၤ. အဃိန့ၣ်ဒီးပှၤလၢဟဲသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢန့ၣ် ဟဲဝဲဒၣ်လၢ ဖါတံၢ်မ့ၢ်အီၤလဲၤအခၢၣ်စးသ့, နာ်က့ဟဲဝဲလၢကလုာ်, ကလုာ် ခီမီဟဲလၢကလုာ်ဒီးကလုာ်ခဲလၢာ်လီၤမး, ဟဲလၢထံကီၢ်ဒီတဘ့ၣ်အခၢၣ်စး, ဟဲလၢကလုာ်အခၢၣ်စး, ဟဲလၢကစၢ်ကလုာ်အခၢၣ်စးလီၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲအိၣ်ဝဲဒၣ်လၢ ခီဖျိလၢဖါတံၢ်မ့ၢ်အီၤလဲၤဖဲန့ၣ် ပၢဘၣ်ဝဲဒၣ်ဝ့ၢ်ခိၣ်အဃိန့ၣ်ဒီး အဝဲန့ၣ်ပတဲမးလၢ ဟဲဝဲဒၣ်လၢဖါတံၢ် မ့ၢ်အီၤလဲၣ် တၢ်ရဲၣ်တၢ်ကျဲၤဒီးလၢစုတီၤဖီလာ်မးနီၤ. မ့မ့ၢ်ဒ်သိးလၢ အောင်ဆန်းစုကြည် ဖှဲးအီၤဒုန့ၣ် အိၣ်လၢတဃာ်ပူၤ ဒီးဟးဃ့တၢ်မးမးအီၤန့ၣ်ဒီး အဝဲန့ၣ် ပှၤတပာ်လၢစရီပူၤဘၣ်. အဃိန့ၣ် ဖါတံၢ် မုၢ်ဂၢ်ဆူၣ်ကံၤဖှဲးအီၤန့ၣ်န့ၣ် ကပၢဘၣ်ဝဲဒၣ် ထံကီၢ်ဒီးကလုာ်အဂီၢ်န့ၣ် အကဘၣ်ထီၣ်ဝဲနေပြည်တော်လၢအန့ၣ်လီၤ. အဝဲန့ၣ် အမ့ၢ်တထီၣ်နေပြည်တော် မ့ၢ်တန့ၢ်ဘၣ် မ့ၢ်တပၢနေပြည်တော်ဘၣ်န့ၣ် ဘၣ်ဃးလၢထံကီၢ်ဒီးကလုာ်န့ၣ် တအိၣ်လၢအစုပူၤဘၣ်, အတၢ်စိတၢ်ကမီၤတအိၣ်ဘၣ်. ပမ့ၢ်တဲတၢ်ကတိၤလၢအလၢန့ၣ် ထံကီၢ်တၢ်စိတၢ်ကမီၤတအိၣ်လၢစုပူၤဘၣ်, ကလုာ်တၢ်စိတၢ်ကမီၤအိၣ်လၢစုပူၤဘၣ်, ပဒိၣ်ဒၣ်လဲာ်အတၢ်စိတၢ်ကမီၤအိၣ်လၢစုပူၤဘၣ်, တၢ်လၢကၢ်သိးအစိကံၤဖှဲးရဲၣ်န့ၣ် ကၢ်သိးမ့ၢ်နီၤ. အဃိန့ၣ် ပှၤလၢဟးဒိးဆါဝဲဒၣ်ကီၢ်ပယီၤ federal democracy ရဲၣ်န့ၣ် အမ့ၢ်အဲၣ်ဒိးလၢကီၢ်ပယီၤန့ၣ် ကဆီတလဲဝဲလၢ unitary ဆူ federal န့ၣ် အကဘၣ်ထီၣ်ဝဲနေပြည်တော်လၢအန့ၣ်မးလီၤ. အကဲအသးကသ့ဝဲန့ၣ် နေပြည်တော် မ့ၢ်ထီၣ်ဝဲမ့ၢ်တန့ၢ်ဘၣ် မ့ၢ်တပၢနေပြည်တော်ဘၣ်န့ၣ် လ့ၤတက့ၤအကဲထီၣ်တသ့ဘၣ်မ့ၢ်နီၤ. အဝဲန့ၣ်တခါလၢပဘၣ်သ့ၣ်ညါဝဲန့ၣ်, ဒီးအဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးတဲပၠးသုဝဲန့ၣ်. အဃိန့ၣ် ပှၤအဝဲပယီၤန့ၣ် အ့ၣ်လိာ်သးဖဲလဲၣ်သ့ၣ် မၤသံမၤသံဖဲလဲၣ်မၤသံဘၣ်ဃးလၢထံကီၢ်ဒီးကလုာ်န့ၣ် အဝဲအတဆီတလဲဘၣ်, တအ့ၣ်လိာ်သးလၢထံကီၢ်ဒီးကလုာ်အဖီခိၣ်ဘၣ်. အအ့ၣ်လိာ်သးလၢတၢ်စိတၢ်ကမီၤလၢအဲၣ်ဒိးကဲပဒိၣ်ယၤ အဲၣ်ဒိးကဲပဒိၣ်နၤ အဲၣ်ကဲပဒိၣ်အဖီခိၣ်လီၤ. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါမ့ၢ်နီၤ. အဲၣ်ဒိးဟ့ၣ်ခီနီၤသုဘၣ်ဃးလၢပယီၤ အတၢ်အိၣ်သးလၢအဝဲထံအဝဲအဂ့ၢ်အကျိၤဖဲတကဲးတမှဲးမ့ၢ်နီၤ. ပဒ်သိးပှၤကညီဖိတနီၤကနၢ်ပၢၢ်မ့ၢ်နီၤဝဲ ဒီးအဂၤတမံၤတဂၤအံၤန့ၣ် ပမ့ၢ်ကွၢ်လၢတၢ်လဲၤတၢ် အဝဲဒၣ်ဘၣ်ဃးလၢ ပှၤမၤဝဲဒၣ် စံက့လၢ အဝဲယိၤကီၢ်န့ၣ် ပထံၣ်လၢပယီၤသ့ၣ်တဖၣ်လဲၤဒီဒူၣ်လီၤ. ပယီၤသ့ၣ်တဖၣ်လဲၤဟ့ၣ်ဂံၢ်ဘါဝဲဒၣ် လဲၤဟ့ၣ်ဂံၢ်ဘါဝဲဒၣ်သုးဘိသကိးဒီဒူၣ်မ့ၢ် ဘၣ်ဃးလၢတၢ်လဲၤလိာ်ကွဲန့ၣ် တၢ်လဲၤလိာ်ကွဲကလုာ်ကလုာ်မ့ၢ်နီၤ. ပယီၤသ့ၣ်တဖၣ်န့ၣ် လဲၤဟ့ၣ်ဂံၢ်ဘါဝဲဒၣ်သုးဘိသကိး လၢလဲၤလိာ်ကွဲသ့ၣ်တဖၣ်န့ၣ် အဝဲအံၤန့ၣ် မ့ၢ်ဒၣ်တၢ်တခါလၢပဘၣ်သ့ၣ်ညါလၢ ပှၤသ့ၣ်တဖၣ်အံၤန့ၣ် အတဖီၣ်ဝဲဒၣ် PDF အလၢ်ဘၣ်, ဒီးဖီၣ်ဝဲဒၣ်ပယီၤကီၢ်အလၢ် ဒီးပယီၤထံအကီၢ်အလၢ်လီၤ. အနီၣ်တယၢ်လီၤမ့ၢ်နီၤ, အနီၣ်တယၢ်လီၤအဃိန့ၣ်ဒီး ပဘၣ်သ့ၣ်ညါလၢ ပှၤသ့ၣ်တဖၣ်လၢအပူၤကွံာ်န့ၣ် ပထံၣ်လၢ ပှၤမ့ၢ်ထီၣ်ဝဲပယီၤတၢ်လီၢ်မ့ၢ်န့ၢ်ဒီး အဒွဲၣ်အူအီၣ်ထီၣ်ပယီၤနီၣ်တယၢ်သ့ၣ်တဖၣ် တၢ်သ့ၣ်တဖၣ်န့ၣ် အဝဲန့ၣ် အတဂ့ၤဘၣ် အတဘၣ်ဘၣ်. ပမ့ၢ်ကွၢ်တဲတၢ်ကတိၤလၢလၢာ်န့ၣ် ပမ့ၢ်ကွၢ်လၢ ethic န့ၣ် ဘၣ်ဃးလၢတၢ်ဒုးတၢ်ယၤ ethic န့ၣ် တၢ်လၢပယီၤ အနီၣ်တယၢ်ဝဲအံၤန့ၣ် တမ့ၢ်ပယီၤ ပယီၤနီၣ်တယၢ်ဝဲကဲဝဲထံကီၢ်နီၣ်တယၢ်လီၤအဃိန့ၣ်ဒီး အမ့ၢ်ကဲနာ်က့န့ၣ် ဒုးနဒါဘၣ်နာ်က့န့ၣ် ဘၣ်ဃးလၢတၢ်ကယီၢ်တံၢ်ဝဲနီၣ်တယၢ်မ့ၢ်ဂ့ၤ မ့မ့ၢ်လၢဒွဲၣ်အူအီၣ်တခါဒီး အဝဲန့ၣ်ဒုးတမ့ၢ်တၢ်ဂ့ၢ်ကီဘၣ် မ့ၢ်လၢ တၢ်လၢနီၣ်တယၢ်ဒီး ပှၤဒွဲၣ်အူအီၣ်ဝဲ ပထံၣ်အိၣ်ဒီဒူၣ်မး ဘၣ်ဆၣ်လၢဘၣ်ဃးလၢတၢ်ယီၢ်တံၢ်နီၣ်တယၢ်မ့ၢ်ဂ့ၤ တၢ်ထူတံၢ်ယီၢ်နီၣ်တယၢ်မ့ၢ်ဂ့ၤန့ၣ် အဝဲန့ၣ်မ့ၢ်တၢ်လၢအကြၢးဘၣ်ဘၣ် ကဲနဒုၣ်နဒါမ့ၢ်ဂ့ၤမး အဃိန့ၣ် ဒ်သိး Ukraine ဒီး Russia န့ၣ် အဒုးလိာ်သးကဲဒုၣ်ဒါနာ်က့န့ၣ် အတယီၢ်တံၢ်လိာ်သးနီၣ်တယၢ်ဘၣ် အဃိလဲၣ် ထံကီၢ်ကိးဘ့ၣ်န့ၣ် ကလီၤဝါကိးလၢ immunity ဘၣ်ဃးလၢတၢ်ပာ်ကဲလိာ်သးန့ၣ် အကဘၣ်အိၣ်မး ကဲဒုၣ်ဒါဖဲလဲၣ်ဒုၣ်ဒါသ့ၣ်ဂ့ၤ အဒ်သိးခဲခဲန့ၣ် လါအိၣ်ဒီး ယိၤနာ်က့န့ၣ် ဒုးလိာ်သး တၢ်ဒုးတၢ်ယၤကဲနာ်က့န့ၣ် လၢအကယီၢ်တံၢ်လိာ်သးနီၣ်တယၢ်န့ၣ် တအိၣ်ဘၣ်. မ့မ့ၢ်လၢဘၣ်သ့ၣ်သ့ၣ်လၢအဒွဲၣ်လိာ်သးနီၣ်တယၢ်ဒုးကအိၣ်မး အဝဲန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ် အဝဲပဘၣ်သ့ၣ်ညါလၢဘၣ်ကီလၢကီလီၤကီလၢ ethic ethic န့ၣ် ဘၣ်ဃးလၢတၢ်ဒိသူၣ်ဒိသးတၢ်ယူးယီၣ်ပာ်ကဲသ့ၣ်တဖၣ်မးနီၤ. အဝဲန့ၣ်မ့ၢ်ဒၣ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးဖဲတခါ ဒီးပမ့ၢ်ကွၢ်ခဲခဲန့ၣ်ဒုး အဝဲန့ၣ်မ့ၢ်ဒၣ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ ဒီးပထံၣ်ဝဲဒၣ်လၢတၢ်ကဲသးသ့ၣ်တဖၣ်အံၤန့ၣ်ဒီး အဝဲပှၤကညီဖိန့ၣ် ဒ်သိးလၢပတလီၤထွံလီၤယွၤဒၣ်လၢပှၤမၤအီၣ်ကီၢ်ပယီၤထံရူၢ်ကီၢ်သဲးသ့ၣ်တဖၣ်မ့ၢ်ဂ့ၤ, ပှၤမၤအီၣ်ထံရူၢ်ကီၢ်သဲးသ့ၣ်တဖၣ်အကျါမ့ၢ်ဂ့ၤန့ၣ် အဝဲန့ၣ် ပကဘၣ်သ့ၣ်ညါဒီးပထံၣ်ဘၣ်လၢ ခဲခဲန့ၣ် ပှၤကညီန့ၣ် တဲဖးဝဲဒၣ်ခံဖု, ဒ်သိးယတဲမုၢ်ကီၢ်လီၤ ပှၤလၢအအိၣ်ဝဲဒၣ်လၢ ပှၤလၢအအိၣ်ဝဲဒၣ်လၢ အောင်ဆန်းစုကြည် ဖှဲးရဲၣ်ဒုး အဝဲခဲခဲန့ၣ်ယါပယီၤကီၢ်န့ၣ်ဒီတဘ့ၣ်န့ၣ် ပသ့ၣ်ညါလၢပှၤမၤဝဲတၢ်ဃုထၢသ့ၣ်တဖၣ်လီၤ. ပှၤမၤတၢ်ဃုထၢဒီးတၢ်ဂီၤကစၢ်မၤတၢ်ဃုထၢဒီး ပှၤမၤတၢ်ရဲၣ်တၢ်ကျဲၤဒီး ပသ့ၣ်ညါလၢ ပှၤလၢအအိၣ်လၢ အောင်ဆန်းစုကြည် ဖှဲး, ပှၤလၢ အောင်ဆန်းစုကြည် ဖှဲးဒုးထီဒါတၢ်ဃုထၢ တတူၢ်လိာ်ဝဲဒၣ်ဝဲဒီးတဲကလုာ်ကလုာ်လီၤ. နပှၤလၢအအိၣ်ဝဲဒၣ်လၢ ဖါတံၢ်မ့ၢ်လၢအီၤတခီပၤတဒူၣ်အီၤဒုးဒီး ခဲခဲဒုးဒီး နုာ်လီၤတၢ်ဃုထၢ ခီမီလီၤထံလီၤတဲတၢ်လီၤ ခီမီန့ၣ်လီၤကရၢကရိဒီးဒ်သိးကန့ၢ်မဲအဂီၢ်မးနီၤ. အဝဲန့ၣ်မ့ၢ်ဒၣ်ပယီၤ အထံရူၢ်ကီၢ်သဲး တၢ်မၤအီၣ်ထံရူၢ်ကီၢ်သဲး ပယီၤဂဲၤဝဲထံရူၢ်ကီၢ်သဲးန့ၣ် ယတဲထီဘိလီၤ ပယီၤဂဲၤထံရူၢ်ကီၢ်သဲးန့ၣ် ပတီၢ်ထီဒိၣ်မးလၢ ပဝဲပှၤကညီဖိသ့ၣ်တဖၣ်န့ၣ် ကဖီၣ်ဝဲကတုာ်မးနီၤ. ပမ့ၢ်ကွၢ်လၢပှၤကညီဖိတၢ်အိၣ်သးခဲခဲန့ၣ် အိၣ်ဒၣ်ပတီၢ်ထဲလၢကဲထီၣ်ဒၣ် NGO ပျဲၢ်လီၤအဃိန့ၣ်ဒီး ပထံၣ်လၢအကထိၣ်သတြီၤဖံဘၣ်ခိၣ်ဒီးပယီၤန့ၣ် တမ့ၢ်တၢ်လၢအညီကၣ်ခံဘၣ်အဃိန့ၣ် ပှၤလၢအအိၣ်ဃူဖါတံၢ်မ့ၢ်အီၤလဲၣ်တဒူၣ်သ့ၣ်ဂ့ၤ ပှၤလၢအနုာ်လီၤတၢ်လၢတၢ်ဃုထၢ ပကတဲလၢအိၣ်ဃူဒုတမ့ၢ်ဘၣ်မး ခီမီပှၤကညီအိၣ်လၢတၢ်ကိးပူၤဝဲဒၣ်န့ၣ် အိၣ်လၢခူပူၤဝ့ၢ်ပူၤဝဲဒၣ်န့ၣ် တမ့ၢ်လၢကျဲလၢအဂီၢ်ဒိၣ်တအိၣ်ဘၣ်ဒိၣ်ဒီး တၢ်ဃုထၢအိၣ်ဒီးကဘၣ်မၤဝဲလီၤ. တမ့ၢ်လၢအိၣ်ဃူဒုတအိၣ်ဘၣ်ခီမီ ပကတဲမးလၢတၢ်ဃုထၢဘၣ်ဂီၢ်ဒီးမၤဝဲန့ၣ် ပှၤလၢအနုာ်လီၤတၢ်ဃုထၢအကျါမ့ၢ်ဂ့ၤသ့ၣ်တဖၣ်နာ်က့န့ၣ် တမ့ၢ်လၢတၢ်စိတၢ်ကမီၤအိၣ်ဒိၣ်ထီၣ်ဘၣ်ခီမီ တသ့တဘၣ်ဘၣ်ဒီးဘၣ်မၤဝဲလီၤ. နီၢ်ကီၢ်ဒီးမ့ၢ်တဲတၢ်ကတိၤလၢပှၤအိၣ်လၢတၢ်ချၢဃံတဒူၣ်န့ၣ်န့ၣ် အဝဲဒၣ် ပှၤကညီဖိလၢအိၣ်လၢတၢ်ချၢတဒူၣ်န့ၣ် အတကြၢးမၤဘၣ်ဘျးသးဒီး အောင်ဆန်းစုကြည် တၢ်ဂ့ၢ်မ့ၢ်ဂ့ၤ မ့ၢ်အီၤလဲၣ် တၢ်ဂ့ၢ်မ့ၢ်တကြၢးမၤဘျးသး ကြၢးအိၣ်လီၤဆီဒၣ်ဝဲလီၤမး ကြၢးအိၣ်သဘျ့ဒၣ်ဝဲ ဘၣ်ဆၣ်သနာ်က့ဒီး ပှၤကညီဖိလၢတၢ်ချၢသ့ၣ်တဖၣ်န့ၣ် အါတက့ၢ်လၢအဝဲကဲထီၣ်ဝဲ အောင်ဆန်းစုကြည် အပျဲၢ်အဘီၣ် မ့ၢ် အောင်ဆန်းစုကြည် ဖှဲးအပျဲၢ် အောင်ဆန်းစုကြည် အဖှဲး အပျဲၢ်အဘီၣ်မ့ၢ်နီၤ အဃိန့ၣ်ဒီး စံၣ်ပီၣ်ဝဲဒၣ် အောင်ဆန်းစုကြည် အခံအဃိန့ၣ်ဒီး အဝဲန့ၣ်ကဲတၢ်ဂ့ၢ်ကီတခါက့လီၤမး အဃိန့ၣ် အဝဲမ့ၢ်ဒၣ်တၢ်တခါလၢအဲၣ်ဒိးတဲအါထီၣ်က့ၤတစဲးဒီး ပမ့ၢ်ကွၢ်က့ၤလၢတၢ်လဲၤကျဲဖီခိၣ်န့ၣ် ယတဲဝံၤလံ ပှၤကညီဖိအံၤန့ၣ် အဝဲန့ၣ် ဒ်သိးပယီၤကီၢ်န့ၣ် အဃိန့ၣ် ပှၤကညီန့ၣ် ပမ့ၢ်လဲၤဂဲၤလိာ်ဒၣ်လၢ တၢ်ကဒုးလီၤပှီၢ်သုးမီၤစိရိၤမ့ၢ်ဂ့ၤ Federal Burma တၢ်အိၣ်ဃုာ်အဃုာ်မ့ၢ်ဂ့ၤ ကီၢ်ပယီၤတၢ် ပတဲလဲၣ် ကီၢ်ပယီၤတၢ် ကမျၢၢ်ပၢပြးသနူမ့ၢ်ဂ့ၤန့ၣ် အဝဲန့ၣ် ပှၤကညီတၢ်အိၣ်မူန့ၣ် အကအိၣ်တၢ်ကလီၤဆီနီတမံၤလၢၤဘၣ်. ဒီးခါဆူညါ နံၣ်ယံာ်လါယံာ်အလီၢ်န့ၣ် ပှၤကညီတအိၣ်လၢၤဘၣ်. ပှၤကညီဖိန့ၣ် မ့ၢ်လဲၣ် ပပှၤကညီန့ၣ် ခဲခဲန့ၣ် လၢအပူၤကွံာ်န့ၣ် အဖိဂၤလၢဆံန့ၣ် ခဲခဲန့ၣ် တဂၤ ပှၤကညီဖိန့ၣ် ထီၣ်ပှၢ်န့ၣ်ဂ့ၤန့ၣ် အဖိန့ၣ် အိၣ်ဂ့ၤဖဲခံဂၤသၢဂၤ လွံၢ်ဂၤန့ၣ် အါကတၢၢ်လီၤမး မ့ၢ်လဲၣ် ခံခါဒ်သိးခံလၢညါမ့ၢ်လဲၣ် ပှၤ ဘၣ်ဃးလၢတၢ်ဒုးတၢ်ယၤန့ၣ် နမ့ၢ်မၤတၢ်ဒုးတၢ်ယၤန့ၣ် လိၣ်ဝဲဒၣ်ပှၤကမျၢၢ်သ့ၣ်တဖၣ် နလိၣ်ဘၣ်သုးဖိသ့ၣ်တဖၣ် ပှၤဖိပှၤသုးဖိလၢကဲသုးန့ၣ် အါတက့ၢ် 18 နံၣ်လီၤ. ပှၤကဲသုးန့ၣ် 18 နံၣ် တုၤလၢနံၣ် 40 န့ၣ် ပှၢ်တဃဲလီၤ. မ့ၢ်လဲၣ် အဝဲန့ၣ် တုၤလၢနံၣ် 40 ဆူအခိၣ်လီၤန့ၣ် အကဲသုးနာ်က့ အလဲၤလၢတၢ်မဲာ်ညါတကဲပသးယါလၢၤဘၣ်. အဃိန့ၣ်ဒီး ပမ့ၢ်က့ၤကွၢ်က့ၤလၢထံသဘျ့ကီၢ်သဘျ့အတၢ်လဲၤကျဲအီၤဒုန့ၣ် ခီမီန့ၣ် နကဘၣ်ပိာ်ထွဲယွၤတၢ်နဲၣ်ကျဲ ယတဲဝံၤလံ. အဃိန့ၣ် နတဲသကိးဒီးပယီၤမ့ၢ်တန့ၢ်ဘၣ်ဒီး နကဘၣ်ဘိးဘၣ်တၢ်သဘျ့လီၤ. မ့ၢ်ဧါ. အဝဲန့ၣ် အဃိန့ၣ် နမ့ၢ်တလဲၤကျဲလၢထံသဘျ့ကီၢ်သဘျ့ဘၣ်န့ၣ် ပှၤကညီတၢ်အိၣ်မူန့ၣ် အဝဲကကတာ်ဝဲဒၣ်လၢခးပယီၤဒီး ခးပယီၤတဘျီဘျီ ခးစံၣ်ခးစံၣ်ခးတဲခးတဲ အဝဲကကတာ်ဝဲဖဲဒီဟံၣ်ဒီဃးလီၤမးဝဲ. အဃိန့ၣ် ကၠီသီလၢ တၢ်ကတိၤ federal ရဲၣ်န့ၣ် တမ့ၢ်လၢပယီၤ ကနၣ်ဃုာ်ဘၣ် တၢ်ကတိၤရဲၣ်အခီပညီတအိၣ်ဘၣ်လၢပယီၤအဂီၢ်န့ၣ်မးနီၤ. အဃိန့ၣ် ပယီၤထံၣ်ဝဲဒၣ် ပယီၤ ပတဲလဲၣ် ကဲဝဲတၢ်ကတိၤတဖျၢၣ်လၢအတဟ့ၣ်တၢ်ကိၢ်တၢ်ဂီၤလၢပယီၤအဂီၢ်နီတမံၤဘၣ်. အတမ့ၢ်တၢ်လီၤပျံၤလီၤဖုးလၢပယီၤအဂီၢ်နီတမံၤ. နမ့ၢ်သူတၢ်ကတိၤလၢ federal Burma ယဲန့ၣ် မ့ၢ်တၢ်ထံလီၢ်ကီၢ်ပူၤ တၢ်ဘၣ်ဂ့ၢ်ပူၤလီၤအဃိန့ၣ် လၢပယီၤအဂီၢ်န့ၣ် အတကဲတၢ်ကီတၢ်ခဲနီတမံၤ. အဃိန့ၣ် အဝဲန့ၣ်တခါမးနီၤ. အဃိန့ၣ်ဒီး ပမ့ၢ်ကွၢ်စ့ၢ်ကီးလၢ ပယီၤအဂီၢ်ဒီးအဝဲ ပတဲလဲၣ် ပမ့ၢ်ကွၢ်က့ၤလၢပယီၤတၢ်အိၣ်သး ခဲခဲအဂီၢ်ဒီး ပယီၤဒီးအဝဲ နမ့ၢ်ကွၢ်က့ၤလၢ အတၢ်ပာ်ပနီၣ်လၢအဝဲဒၣ် လၢ မတၤလဲၣ် ခီမီန့ၣ် အဲၣ်ဒိးတဲဒၣ် လၢမဟါန့ၣ်တဲဝံၤတဘျီလံ. အဝဲန့ၣ် ပယီၤဒီးအဝဲ အခီမီပယီၤသုးဒီးအဝဲတစံၣ်လီၤမးမး အဲၣ်ဒိးတဲဝဲဒၣ် ပဝဲဒၣ်ပှၤဖီၣ်တၢ်စုကဝဲၤမ့ၢ်တဟးထီၣ်ဘၣ်ဒီး သုတဟးထီၣ်ယဲၢ်ဘၣ်. အဃိန့ၣ် ပမ့ၢ်ကွၢ်ဒ်သိးလၢပှၤကညီအံၤ အဝဲ ပှၤဝဲန့ၣ် party သ့ၣ်တဖၣ် ပှၤကညီလၢအလဲၤနုာ်လီၤလၢ အဝဲဒၣ်တၢ်ဃုထၢတဝီညါအံၤ အဃိန့ၣ် နကပာ်ဒံးပာ်မးသ့ၣ်တဖၣ်လီၤ. စ့ယိၤန့ၣ်ဝ့ၢ် ဒံမိၣ်ကရ့စံအသးဘိ အဒံဘိစံလီၤ. ပဖျိစိ ပခီၣ် ပကနီၣ် ဒ့မၢစံကျါထီထီၣ်အဂီၢ်နီၤ ပဖျိစိဖိသံ ဆီထွ့ၣ်တဘၣ် ကိးဂၤဒဲးလီၤစၢ်. ဘၣ်ဆၣ်ဒ့ စသးအီ ဖံဂၤဖံပၠး တဆးဆးလီၤ. တဖုဝဲသံအ့ ကၠီအ့ထိ ယူအ့ထံၣ် နဲအီဘိဘိ ဆူဖံးမၢပ ပာ်ဃဲဝဲအစိကမီၤ ဘၣ်သ့ၣ်ညါဝံၤ ပာ်ဃဲဘၣ်လးကီး ကိးဂၤဒဲးတက့ၢ်လီၤ. ကျိၣ်ဒဲကွဲ မူထီၣ်ဂီၤဂီၤ ကညီဒီကလုာ်ဒံမိၣ်ကရ့တံၣ်ပၣ်တံၣ် KNDP လီၤ. ကညီစၢဖှိၣ် ကဘၣ်ဆၢထွဲဝဲန့ၣ်လီၤ. ကညီထံကီၢ် ကညီကလုာ်ခၢၣ်စးအဂီၢ် ကညီကလုာ်သ့ၣ်တဖၣ် ကရၢကရိဘၣ်ဟီဒုဒီး party ဘၣ်ဟီဒုဒီး ပျး အောင်ဆန်းစုကြည် ဖှဲးခံဒီးဝံၤ ကဲထီၣ်က့ၤ NLD ဖှဲးန့ၣ်ဒီးဝံၤ အကျဲဝဲန့ၣ်လီၤမး. နမ့ၢ်ဒုးဂၤလၢထံသဘျ့ကီၢ်သဘျ့ဘၣ်န့ၣ် အလီၢ်တအိၣ်လၢနကဘၣ် ခးသံခးဝီလီၤသးအ့ၣ်လီၤကၠီက့ၤဘၣ်. ပယီၤမ့ၢ်အဲၣ်ဒိးဂုာ်တၢ်စိတၢ်ကမီၤန့ၣ် ဂုာ်န့ၣ် ဂုာ်ဒၣ်ဖဲန့ၣ်န့ၣ် အနံၣ် 2000 ဧါ 3000 ဧါ 4000 ဧါမ့ၢ်ဧါနီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် နဘၣ်ကွၢ်ယံာ်မး ပှၤအိၣ်လၢခူလၢဝ့ၢ်သ့ၣ်တဖၣ်န့ၣ် အခီမီန့ၣ် ပမ့ၢ်တဲတၢ်ကတိၤလၢလၢန့ၣ် ကဘီယူၤယူၤထီၣ်ကၠီလီၤ ယူၤထီၣ်ကၠီလီၤ ကိးနံၤဒဲးလီၤ ကိးနၣ်ရံၣ်ဒဲး ကိးစဲးကးဒဲးလီၤ လၢဝ့ၢ်တကူၣ်န့ၣ် ကဘီယူၤပျီန့ၣ်. အဃိန့ၣ် တၢ်ဒုး ပမ့ၢ်ကွၢ်လၢတၢ်ဒုးတၢ်ယၤကဲထီၣ်ဒီး အမျးကယၤ 90 န့ၣ် တၢ်ဒုးတၢ်ယၤကဲထီၣ်တၢ်လၢကစၢၢ်ခိၣ်ကလိကျါလီၤ. လၢခူလၢဝ့ၢ်န့ၣ် တၢ်ဒုးတၢ်ယၤန့ၣ် အမျးကယၤ 10 မးတကဲထီၣ်ဘၣ်. အဃိန့ၣ် မ့ၢ်ကွၢ်န့ၣ် တုၤစးထီၣ်လၢ ပကတဲမးလၢတၢ်ကတိၤလၢလၢန့ၣ် စးလၢပှၤကညီတၢ်ပၢၢ်ဆၢကဲထီၣ်သးန့ၣ် တၢ်ဒုးတၢ်ယၤကဲထီၣ်န့ၣ် ကဲထီၣ်လၢပှၤကညီကျါလီၤ. ကဲထီၣ်ပှၤကစၢၢ်ခိၣ်ကလိကျါန့ၣ် စံၣ် စံၣ်က့ၤ က့ၤ စံၣ် စံၣ်က့ၤဖဲန့ၣ် သံဖဲန့ၣ် အဝဲန့ၣ်ဒီး ယတဲလၢခီၣ်ထံးန့ၣ် ဝံၤလံတၢ်ဒုးတၢ်ယၤန့ၣ် မ့တမ့ၢ်လၢဒုးအီၣ်ဒုးထံသဘျ့ကီၢ်သဘျ့ တလိၣ်ဒုးဘၣ်. နဒုးလိာ်သးန့ၣ် အခီပညီတအိၣ်ဘၣ်. နဒုးလိာ်သးန့ၣ် ကဲထီၣ်တၢ်သံတၢ်ပှၢ်တၢ်ဟးဂူာ်ဟးဂီၤ, နဒုးလိာ်သးန့ၣ် ကဲတၢ်ဖှီၣ်လီၤယာ်လီၤ, နဒုးလိာ်သးန့ၣ် ကဲထီၣ်ဝဲတၢ်သူၣ်ဟ့သးဟ့, နဒုးလိာ်သးန့ၣ် ကဲထီၣ်ဝဲ ထံကီၢ်ဖှီၣ်လီၤယာ်လီၤလီၤမး. ခီမီန့ၣ် မ့တမ့ၢ်လၢနဒုးထံသဘျ့ကီၢ်သဘျ့ဘၣ်န့ၣ် ပ တလိၣ်ဒုးပယီၤဘၣ်. က့ၤလီၤမၤသကိးဒီးပယီၤန့ၣ်, က့ၤမၤသကိးလၢ ဒ်မ့ၢ်နမၤသကိးနဘၣ်ကွၢ်မး ပယီၤကီၢ်တၢ်အိၣ်သး ပယီၤဒီးတဃူဖိးယဲၢ်ဘၣ်အဃိန့ၣ်, မ့မ့ၢ်လၢပယီၤကဒဲကဒဲမ့ၢ်ဃူအီၤန့ၣ် တၢ်ဂ့ၢ်ကီတအိၣ်ဘၣ်. ခီဖျိလၢပယီၤတဃူဖိးအဃိန့ၣ်နီၤ နဘၣ်ကွၢ်, အဒိပှၤလၢအမ့ၢ်ပၢဘၣ်ဝ့ၢ်ခိၣ်တဂၤန့ၣ် နကဘၣ်မၤသကိးဒီးထီဘိလီၤ. အဒိ အောင်ဆန်းစုကြည် ဖှဲးမ့ၢ်ပၢဘၣ်ဝ့ၢ်ခိၣ်ဒီး နကဘၣ်မၤသကိးဒီး အောင်ဆန်းစုကြည်, အဝဲ မင်းအောင်လှိုင် မ့ၢ်ပၢဘၣ်ဝ့ၢ်ခိၣ်ဒီး နကဘၣ်မၤသကိးဒီး မင်းအောင်လှိုင် မး ခီမီနကဘၣ်ကွၢ်လၢအနၢၤတခီပၤမး, တၢ်လၢထံရူၢ်ကီၢ်သဲးန့ၣ် ဒ်သိးမုၢ်ကျိၤဝဲၤကွာ်လီၤ. နကဘၣ်ကွၢ်လၢအနၢၤ, နကဘၣ်ကွၢ်လၢအမျးတခီပၤ, နဘၣ်ကွၢ်လၢအရှုံးတခီပၤမး. အဃိန့ၣ် လၢတၢ်သီၣ်ထီၣ်တၢန့ၣ် နကွၢ်ကီးဒ်သိးလၢ မင်းအောင်လှိုင် ဟံးတၢ်စှၤမး, လၢတၢ်သီၣ်ထီၣ်တၢန့ၣ် အောင်ဆန်းစုကြည် ဖှဲးဒၣ်န့ၣ် ပှၤဖီၣ်ပၢလၢဆိပူၤ, ဒီးပှၤသ့ၣ်တဖၣ်န့ၣ် ဘၣ်စံၣ်ထီၣ်လီၤအဃိန့ၣ်, တုၤလၢပှၤတဂၤလၢ, တုၤလၢပှၤတဂၤမ့ၢ်ဘၣ်စံၣ်လံဘျီန့ၣ် ဘၣ်သ့ၣ်ညါပှၤသ့ၣ်တဖၣ်န့ၣ် အရှုံးလီၤမး, အဃးလီၤ. အဃိန့ၣ် ပတလိၣ်မၤသကိးတၢ်ဒီးဘၣ်. အဃိန့ၣ် နကဘၣ်ကွၢ်, ပှၤတဂၤလၢအတုၤလၢအစံၣ်လံဘျီန့ၣ် နဘၣ်သ့ၣ်ညါလၢအဃးလီၤ. အမ့ၢ်တဃၣ်ဘၣ်န့ၣ် အစံၣ်ဘၣ်. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ. အဃိန့ၣ် အဝဲပှၤကညီဖိ တဝီညါအံၤ ပထံၣ်လၢမ့မ့ၢ်လၢ KNU တပၤဒီးထီဒါ ဟးတဲဝဲသူၣ်ဘီၣ်သးစၢ်ကမျၢၢ်လၢထံဆၢကီၢ်ဆၢသ့ၣ်တဖၣ်န့ၣ်, ပကဘၣ်ထီဒါဝဲပယီၤတၢ်ဃုထၢဒ်အံၤဒ်နုၤလီၤ. ပယီၤတၢ်ဃုထၢဒ်အံၤဒ်နုၤန့ၣ် မတၤမးတထီဒါဘၣ်. အမဲရကၤကီၢ်န့ၣ် လၢအဝဲပယီၤ embassy ပူၤလၢ Washington DC န့ၣ် ပှၤအဝဲအိးထီၣ်ဝဲဒၣ်တၢ်ဃုထၢ, ပှၤလၢအဲၣ်ဒိးလဲၤဟ့ၣ်မဲန့ၣ် ပှၤလဲၤဟ့ၣ်မဲန့ၣ် လၢ Washington DC န့ၣ် ပှၤလဲၤဟ့ၣ်မဲ, ခီမီန့ၣ် အမဲရကၤမးတထီဒါဝဲဘၣ်. အဃိန့ၣ် ပကဲပှၤကညီန့ၣ် အဝဲပကအိၣ်မူဒ်သိးပှၤပူထီၣ်လီထီၣ်တၢ် ပှၤဖီၣ်တၢ်စုကဝဲၤ နကလဲၤထီဒါလၢထံကီၢ်ဒီတဘ့ၣ်အတၢ်ဖံးတၢ်မၤန့ၣ် အကဲသး တမ့ၢ်တၢ်လၢအဂ့ၤဘၣ်မး ယအဲၣ်ဒိးတဲတၢ်ဝဲန့ၣ်, တမ့ၢ်တၢ်လၢအကဲဘျုးကဲဖှိၣ်လၢပပှၤကညီအဂီၢ်ယဲဘၣ်, ကဲထီၣ်တၢ်မံၤဟးဂီၤသၣ်ဟးဂီၤလၢပပှၤကညီအဂီၢ်ခဲလၢာ်လီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤမးလီၤ. အဃိန့ၣ် ပှၤတဂၤအံၤန့ၣ် အဝဲတဲဝဲဒၣ်လၢပအိၣ်ကတဲဝဲလၢကၠီမး အဃိမ့ၢ်န့ၣ် အဝဲန့ၣ် အစှၤကတၢၢ်န့ၣ် ယတဲဝဲလံပယီၤန့ၣ် မ့ၢ်က့ၤပျးကဒါန့ၢ်သုဒီးဖဲ ပှၤကညီတၢ်ဖဲတခါ အဝဲန့ၣ် မ့ၢ်က့ၤကွၢ်က့ၤန့ၣ် အဃိန့ၣ်ဒီး အဝဲတၢ်ကတိၤခံဖျၢၣ်န့ၣ် ယက့ၤပျးန့ၢ်သုက့ၤဖဲတခါဖဲန့ၣ် ခီမီ politicalization ဒီးပယီၤကမၤဝဲ, legalization ဒီးပယီၤကမၤ, culturalization န့ၣ် ခဲပယီၤတမၤဝဲလၢၤဘၣ်. မ့ၢ်ဝဲလၢဟ့ၣ်ဝဲခွဲးလၢကလုာ်သ့ၣ်တဖၣ်န့ၣ် ကကူကၤဒီးကစၢ် ပကိးလီၤဝဲကိးလၢ custom colonization ခီမီန့ၣ် လုၢ်လၢ်ထူသနူတၢ်ကူတၢ်ကၤန့ၣ် ပာ်ဃာ်အီၤန့ၣ် အဝဲန့ၣ်နာ်က့ legalization ဒီး မ့ၢ် politicalization ဒီး အနမၤတန့ၢ်ဘၣ်. နထံနကီၢ်မ့ၢ်တအိၣ်ဘၣ်န့ၣ် အတလိၣ် နကဒုးပယီၤက့ဘၣ်အဃိန့ၣ် နမ့ၢ်ပယီၤကီၢ်ဒီး နဘၣ်မၤပယီၤထံရူၢ်ကီၢ်သဲးမ့ၢ်ဧါ. နာ်က့နမ့ၢ်မၤထံရူၢ်ကီၢ်သဲး နဘၣ်ကွၢ်လၢအမျးတခီပၤမး နဘၣ်ကွၢ်လၢအရှုံးတခီပၤန့ၣ်. အဃိန့ၣ်ပယီၤကီၢ်ဒီး နဘၣ်တဲပယီၤကျိာ် အဃိန့ၣ် အဘၣ်လီၤမး. ဒ်သိးပှၤတနီၤတဲဒုးပယီၤ ဘၣ်တဲပယီၤကျိာ်န့ၣ် အဝဲန့ၣ်တမ့ၢ်တၢ်ကတိၤလၢအဘၣ်ဘၣ်. အဝဲန့ၣ်မ့ၢ်ဒၣ်တၢ်လံၣ်အီၣ်လီအီၣ်တၢ်ကတိၤ. ခီမီန့ၣ် ခီမီန့ၣ်ဒီး မ့ၢ်နအိၣ်ပယီၤကီၢ် နဘၣ်တဲပယီၤကျိာ် အဝဲန့ၣ်အဘၣ်မ့ၢ် နအိၣ်အမဲရကၤ နဘၣ်တဲကလီၤဝါကျိာ်, နအိၣ်ယိၤကီၢ် နဘၣ်တဲယိၤကျိာ်, နအိၣ် Sweden နဘၣ်တဲ Sweden ကျိာ်, နအိၣ် Norway နဘၣ်တဲ Norway ကျိာ်, အဝဲန့ၣ်မ့ၢ်တၢ်လၢအဘၣ်, တၢ်မ့ၢ်တၢ်တီနတူၢ်လိာ်သ့. မ့မ့ၢ်လၢနဒုးပယီၤ နဘၣ်သ့ပယီၤကျိာ်န့ၣ် တၢ်တခါန့ၣ်တမ့ၢ်တၢ်လၢအဘၣ်ဘၣ်ဝဲန့ၣ်, မ့ၢ်ဒၣ်ပှၤလံၣ်အီၣ်လီအီၣ်ဆၣ်လိၤလိၤလီၤဝဲန့ၣ်. မ့တမ့ၢ်ဘၣ်ဒီး ပှၤဒၣ်လၢအတဲန့ၣ် အတသ့ၣ်ညါနၢ်ပၢၢ်ထံရူၢ်ကီၢ်သဲးဘၣ်အဃိဒီး အတဲဝဲလီၤမးဝဲန့ၣ်. အမ့ၢ်တလံၣ်အီၣ်ဆၣ်ဘၣ်အဃိဒီး ကမ့ၢ်ပှၤတဂၤလၢ အတနၢ်ပၢၢ်ထံရူၢ်ကီၢ်သဲးဘၣ်အဃိဒီးတဲဝဲမးနီၤ. အဝဲန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဘၣ်သးသုလၢတဟါညါအံၤ ဘၣ်ဃးလၢတၢ်ဂ့ၢ်သ့ၣ်တဖၣ်အံၤ ဘၣ်မနုၤလဲၣ် ပပှၤကညီဖိန့ၣ် ပကအိၣ်ဒီးပကဘၣ်ကၠီၣ်မဲာ်ကၠီၣ်နါ, ခီမီန့ၣ် ပတဘၣ်ကွၢ်ထဲလၢ ပကဘၣ်လူၤ ပတဘၣ်ကနၣ်ထဲလၢပှၤလၢထီဒါပယီၤသုးသ့ၣ်တဖၣ် ပကဘၣ်ကွၢ်လၢတၢ်ကိးပူၤသ့ၣ်တဖၣ်န့ၣ် ပှၤဝဲလၢခူလူဝဲခဲခဲန့ၣ် ဒိးထီၣ်ကါရၤမတံတုၤလၢ ခဲခဲန့ၣ် ရၤမတံန့ၣ် ဒိးကါလၢရၤမတံလီၤတုၤလၢဖးန့ၣ် ခဲခဲန့ၣ် ကါကျဲသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢန့ၣ် လဲၤသးဘျ့ဘျ့ဆှီဆှီထီၣ်လံမး, ကိညါလံခီဖျိလၢ ပှၤပူထီၣ်လီဒါသ့ၣ်တဖၣ်န့ၣ် လီၤစှၤ, ပှၤထီဒါပယီၤသုးသ့ၣ်တဖၣ်ဒီးလီၤစှၤ, လီၤစှၤလီၤ ယဲၢ်နံၣ်တီၢ်ပူၤလီၤန့ၣ် လီၤစှၤနွၤဘၣ်လီၤ. မ့ၢ်လဲၣ် ပှၤသ့ၣ်တဖၣ်အံၤ အိၣ်ဒၣ်မုာ်သးမၤကလီ မ့ၢ်ဘျီန့ၣ် ပှၤသ့ၣ်တဖၣ်အိၣ်လၢခူဝ့ၢ်ပူၤ, ပှၤတနီၤနီၤန့ၣ် ပှၤလၢပူထီၣ်လီလီၢ်ပယီၤသ့ၣ်တဖၣ်တနီၤအိၣ်လၢခူဝ့ၢ်ပူၤန့ၣ် တကနၣ်ထံကီၢ်တၢ်သိၣ်တၢ်သီဘၣ် ကဲပှၤလၢ တအီၣ်ကျိၤအီၣ်ကျဲဘၣ် ကဲပှၤလၢအတၢ်သ့ၣ်ညါနၢ်ပၢၢ်တထီၣ်ဘးဘၣ်, မိၢ်ပၢ်တဲနၤတကနၣ်ဘၣ်, အဃိန့ၣ်ဒီး တုၤလၢတၢ်ပြူအီၤလီၤန့ၣ် ပှၤသ့ၣ်တဖၣ်န့ၣ် ပာ်လၢပှၤကျါ, ပာ်လၢပှၤကျါလီၤလီၤဒီးပတဲလဲၣ်, အဝဲန့ၣ် ဟဲထီၣ်လီၤဒီးတနီၤကဲ, ကဲဝဲကဲသုးဧါကဲသံၣ်ဧါဒီး တၢ်ယဲၢ်နံၣ်တီၢ်ပူၤဒီးသံလီၤစှၤဖးအါလံက့ၤ, အဃိန့ၣ်ဒီး မၤတဘၣ်ဘၣ် ပှၤကညီတၢ်အိၣ်မူ ပဘၣ်ကွၢ်ဆၢၣ်မဲာ်ဒၣ်န့ၣ်, မ့ၢ်ဧါ အဃိန့ၣ် နးဒိၣ်မး မ့ၢ်ပှၤကညီပလဲၤခးပှၤကညီဒီး ပယီၤအ့ၣ်လိာ်သးဒီးဘၣ်ဒိၣ်ဆါပှၤလီၤ. ပယီၤကဒဲကဒဲအ့ၣ်လိာ်သးဒီးဘၣ်ဒိၣ်ဆါလၢပှၤအဃိန့ၣ် မ့ၢ်တၢ်တခါလၢဘၣ်ဘှီဘၣ်မး ခါဆူညါဘၣ်ဃုကျဲမးနၤ. အဃိန့ၣ်ဒီး အဝဲဒၣ် မ့ၢ်ဒၣ်တၢ်တခါလၢပဘၣ်ခိးကွၢ်မး အဝဲယထံၣ်ဝဲဒၣ်လၢ အဝဲကွဲးဒၣ်လၢ MRTV န့ၣ် ဒၣ် MRTV န့ၣ် ကဲဝဲ ပယီၤ ကီၢ်ပယီၤ အဝဲ အ channel တခါမး အဃိန့ၣ် အဝဲပာ်လီၤဝဲဒၣ်လၢ အဝဲပာ်လီၤဝဲဒၣ်လၢ MRTV channel လီၤမးလီၤ ခီမး. အဃိန့ၣ်ဒီး အဝဲအံၤမ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတဆံးတက့ၢ်လီၤ ပှၤဒိကနၣ်တၢ်ဖိ. အဃိန့ၣ်ဒီး တဲဒၣ်ဒုးတနီၤနီၤဒုးဒီး သုကနၣ်ကမုာ်အိၣ် တနီၤဒုး သုကနၣ်တမုာ်ဘၣ်အိၣ်မး ဘၣ်နီတမံၤဘၣ်. တၢ်လၢ YouTube မ့ၢ်နီၤ အိၣ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. မ့ၢ်နီၤ အဝဲဒၣ်တၢ်ဟ့ၣ်ခီဟ့ၣ်နီၤလီၤ အဝဲအဃိန့ၣ်ဒီး မ့ၢ်ဒၣ်ပှၤကညီဖိသ့ၣ်တဖၣ်န့ၣ် ပဘၣ်ကွၢ်ဒၣ်ယၢ်ခီယၢ်ဂီၤခံကပၤခံကပၤမ့ၢ်နီၤ, ပမ့ၢ်ကွၢ်ဒၣ်တခီဒ့တခီပၤန့ၣ် ဘၣ်ဒိဆါလၢပှၤလီၤမ့ၢ်နီၤ. တဘျီကဒီးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ဒါ ကိးဂၤဒဲးလီၤ ပှၤဒိကနၣ်တၢ်ဖိနီၤ.